နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တၢ်မိၣ်သကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် တၢ်တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါ လၢတၢ်ကစီၣ်တနံၤတခါ, တၢ်ကစီၣ်တနံၤတခါအံၤန့ၣ် ယတဟံးန့ၢ်ဘၣ်တၢ်ကစီၣ်နီတခီဘၣ်, အဝဲကွဲးတၢ်ကစီၣ်ဖုၣ်ကိာ်ဖိလံၤလဲၣ်က့လီၤ. ကွဲးလီၤဝဲဒၣ်အမံၤလၢ RYT9, RYT9 အတၢ်ကစီၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်အတၢ်ကစီၣ်တနံၤ, အတၢ်ကစီၣ်ခိၣ်တီန့ၣ်ဒီး ကွဲးလီၤဝဲဒၣ် တဲဝဲဒၣ်လၢ ปูตินลงนามกฎหมายยกหนี้แก่ผู้ที่สมัครไปรบในยูเครน หวังเสริมแกร่งกองทัพ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ Putin ကဲဝဲဒၣ် Russia ကီၢ်ခိၣ်န့ၣ် အဝဲ sign ထိလီၤဝဲဒၣ်အမံၤလၢလံာ်တဘ့ၣ်အပူၤ, လံာ်အဝဲန့ၣ် မ့ၢ်ဝဲဒၣ်လံာ်လၢ အမၤလီၤမၢ်ကွံာ်ဝဲဒၣ် ပှၤဒ့ၣ်ပှၤကမၢ်သ့ၣ်တဖၣ်, ပှၤလၢအကဒ့ၣ်အကမၢ်ကလီၤမၢ်တဘျီညါအံၤ ကဘၣ်မ့ၢ်ပှၤလၢ အမုာ်သးလၢကလဲၤဒုးဒီး Ukraine န့ၣ်လီၤ. တဲဝဲဒၣ်ကန့ၣ်, အဃိသတးဒီးန့ၣ်ဒီး ဒွးဝဲဒၣ်လၢအသုးမုၢ်သံၣ်ဘိသ့ၣ်တဖၣ်န့ၣ် ကန့ၢ်အါထီၣ်ဝဲ, ဒီးအသုးအဂံၢ်ဘါန့ၣ် ကဆူၣ်ထီၣ်ဝဲဒၣ်န့ၣ်လီၤ. အဝဲအံၤန့ၣ်ဒုး ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ်ဒုး ပှၤလၢဒ့ၣ်အိၣ်ကမၢ်အိၣ်သ့ၣ်တဖၣ်န့ၣ် ကဘၣ်တၢ်ပျၢ်ကွံာ်န့ၢ်အီၤ ဘၣ်ဆၣ်နာ်က့ဒီး သုကဘၣ်လဲၤကဲသုးန့ၣ်လီၤ. အဝဲန့ၣ်ဒုးရှဲရှဲကိာ်ဖိလီၤ. ပှၤဒ့ၣ်ကမၢ်အိၣ်သ့ၣ်တဖၣ်န့ၣ်ဒုး လီၤဒ့ၣ်လီၤကမၢ်မ့ၢ်တထူးဘၣ်ဒုး တၢ်ကိၢ်တၢ်ဂီၤထီၣ်ခါခါအံၤ ဘၣ်လဲၤကဲသုးလီၤ. အဝဲန့ၣ်ဒီး တလီၤဆီဒီးယခွါပယီၤ အဝဲအတၢ်ကူၣ်တရံးဘၣ်, ယခွါပယီၤတပျံၤဝဲဒၣ်န့ၣ် မၤဝဲဒၣ်ကျဲဘိဘိယံလီၤ. ဘၣ်ဆၣ်နာ်က့ ပျၢ်န့ၢ်ပှၤဒ့ၣ်ပှၤကမၢ်ဒုး ပတနၢ်ဟူဘၣ် မ့မ့ၢ်ပယီၤ အိၣ်ဒၣ်လၢအဝဲကအီၣ်ကတူၢ်အီၣ်ကလီၤတၢ်ဃီ, တၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ဖဲတၢ်တနံၤညါအံၤ, ဖဲ 24, 11, 2024, ဖဲမုၢ်ဆါခီ 11 နၣ်ရံၣ် ဖဲအပူၤကွံာ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢ เว็บไซต์ทางการรัสเซีย ခီပညီ Russia အ website အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ ကီၢ်ခိၣ် Vladimir Putin န့ၣ်ဒီး အဝဲ sign ထိလီၤဝဲဒၣ်အမံၤ လၢလံာ်တဘ့ၣ်န့ၣ် မ့ၢ်ဝဲဒၣ်လံာ်သ့ဃၢၤကၠီ မၤလီၤမၢ်ကွံာ်ဝဲဒၣ် ပှၤလၢအိၣ်ဒီးအဒ့ၣ်အကမၢ်သ့ၣ်တဖၣ် ဒ်သိးဒီးပှၤသ့ၣ်တဖၣ်န့ၣ် ကဘၣ်လဲၤနုာ်လီၤကဲသုးအဂီၢ်, အခီပညီကဘၣ်မ့ၢ်ပှၤလၢအမုာ်သးလၢကလဲၤကဲသုးလၢခးလီၤဝဲဒၣ်အသးဒီး Ukraine သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် ယဆိကမိၣ်ကကးန့ၣ်, တၢ်ကစီၣ်န့ၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢ တၢ်ကရၢကရိလၢထံဂုၤကီၢ်ဂၤန့ၣ်ဒီး တဘျုးခါညါတဲဝဲ, အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ပှၤဒ့ၣ်ပှၤကမၢ် ဝံသးစူၤ အဝဲတၢ်သိၣ်တၢ်သီတၢ်တခါအံၤန့ၣ် တဲဝဲဒၣ်လၢ မၤသးဒ်သိးဒီးတၢ်သိၣ်တၢ်သီတခါလၢအဝဲဒၣ် လဲၤဒုးကွၢ်ဝဲဒၣ်ပှၤလၢအထီၣ်ဒ့ၣ်ထီၣ်ကမၢ်သ့ၣ်တဖၣ်န့ၣ်, လၢနဒ့ၣ်နကမၢ်အိၣ်တမီၢ်အံၤန့ၣ် ပကပျၢ်ကွံာ်န့ၢ်နၤ, ဘၣ်ဆၣ်နာ်က့ဒီး နကဘၣ်လဲၤကဲသုးန့ၣ်လီၤ. ပှၤဒ့ၣ်ပှၤကမၢ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢအဒ့ၣ်အကမၢ်တဘၣ်အါန့ၢ်ဒံး 10 ล้าน รูเบิล လၢအဝဲ Russia စ့န့ၣ် တဘၣ်အါန့ၢ်ဒံးအကကွဲၢ် 10 ဘး တဲဝဲဒၣ်. မ့မ့ၢ်လၢ dollar ခီန့ၣ်ဒီး 95,835 ဘး dollar န့ၣ်လီၤ. Dollar ဘူးထီၣ်လၢတကလီၢ်ညါက့ၤ အဃိသတးဒီးန့ၣ် တဲဝဲဒၣ်လၢ ပှၤလၢအဒ့ၣ်ကမၢ်အိၣ်မ့ၢ်တအါနီၢ်န့ၢ်ဘၣ်သ့ၣ်တဖၣ်န့ၣ် ဒီးပှၤသ့ၣ်တဖၣ်အံၤ တဲဝဲဒၣ် မ့ၢ်လဲၤဆဲးလီၤအမံၤ လၢတၢ်ဒီသဒၢဝဲၤကျိၤ ဒီးကလဲၤဒုးတၢ်ဒီး Ukraine န့ၣ် တကးန့ၢ်ဒံးတနံၣ်ဘၣ်အီၤ တဲဝဲဒၣ်. ပှၤသ့ၣ်တဖၣ်န့ၣ်ဒုး မ့ၢ်လဲၤဆဲးလီၤမံၤန့ၣ်ဘၣ်လီၤ. အဒ့ၣ်ကမၢ်သ့ၣ်တဖၣ်န့ၣ် ကဘၣ်တၢ်သ့ကၠီ မၤလီၤမၢ်ကွံာ်န့ၢ်အီၤခဲလၢာ်ခဲဆ့န့ၣ်လီၤ. အဝဲန့ၣ်နကဘၣ်လဲၤကဲသုး တဲဝဲဒၣ်တကးန့ၢ်ဒံးတနံၣ်ဘၣ်နီၤ. အဝဲန့ၣ်ဒီးတၢ်ကစီၣ် အဝဲဒၣ်တၢ်ကရၢကရိလၢဟီၣ်ခိၣ်ဒီဖျၢၣ်တနီၤနီၤန့ၣ်ဒီး ပာ်ဖျါထီၣ်ဝဲဒၣ်ကကးန့ၣ် ဝံၤဘျီန့ၣ် ကွဲးဝဲဒၣ်လၢယိၤကျိာ် တဲဒၣ် กฎหมายดังกล่าวจะมีผลบังคับใช้กับผู้สมัครที่มีศักยภาพทุกคน တဲဝဲဒၣ်ပှၤလၢ ကဘၣ်လဲၤ sign ထိလီၤအမံၤ ပှၤလၢအအိၣ်ဒီးအဒ့ၣ်ကမၢ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢယိၤတဲဝဲအိၣ်ဒီး ศักยภาพ က့ၤ ခီပညီကဘၣ်မ့ၢ်ပှၤလၢအိၣ်ဒီးဂံၢ်အိၣ်ဒီးဘါ အိၣ်ဒီးတၢ်သ့တၢ်ဘၣ် ပှၤကွၢ်ဝဲဒၣ်ဒုးအါ ပှၤဖးဝဲန့ၣ်ဒုး မ့ၢ်လဲၤစံၣ်တရဲးလၢ Ukraine အကီၢ်ပူၤဒုး စံၣ်ကျိချံကဲနၤ ကဘၣ်မ့ၢ်ပှၤကဲန့ၣ်က့ၤနၤ မ့မ့ၢ်ကညိၣ်ကညံၣ်ဟးကျၢၤကျၢၤတကျၢၤကျၢၤတမၤဝဲဒၣ်ဘၣ် ပှၤတဂၤဧၢ အဆှါကလၤက့ၤလီၤ. တဲဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအိၣ်ဒီးဂံၢ်ဒီးဘါ တဲဝဲဒၣ်, ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် အဒ့ၣ်အကမၢ်လၢကဘၣ်တၢ်ထၢ အကမၣ်ဖဲ လါ December ထီၣ် 1 သီဖဲအကတုၤအံၤသ့ၣ်တဖၣ်န့ၣ်လီၤ. အဝဲန့ၣ်ဒုးအခီပညီန့ၣ် မ့ၢ်ဝဲဒၣ်တၢ်ထၢသုး မ့ၢ်ဝဲဒၣ်တၢ်ကူၣ်တရံးကျဲအဂၤတဘိ ဒ်သိးဒီးကန့ၢ်ဘၣ်ဝဲဒၣ်သုးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢအပူၤကွံာ်န့ၣ်ဒီး ပနၢ်ဟူဘၣ်လၢ Russia ကီၢ်ပူၤန့ၣ် အဝဲဒၣ်လဲၤလွဲန့ၢ်ကွံာ်ဝဲဒၣ်ပှၤဃိာ်ဖိသ့ၣ်တဖၣ်မ့ၢ်ဧါ, ပှၤလၢအိၣ်လၢဃိာ်ပူၤသ့ၣ်တဖၣ်န့ၣ် ပှၤလၢအတၢ်ကမၣ်နံၣ်အါအါသ့ၣ်တဖၣ်န့ၣ်ကဲ ဒ်သိးဒီးသုကထူၣ်ဖျဲးထီၣ်ကွံာ်လၢတၢ်ဒုးဃာ်တၢ်စၢဃာ်အလီၢ်န့ၣ် လဲၤကဲသုးဃီ, ပကပျၢ်န့ၢ်ကွံာ်နတၢ်ကမၣ်တဲဝဲဒၣ် အ့ဟ့, တၢ်တဝီန့ၣ်န့ၢ်သုတစှၤက့ဒီး ပှၤနီၤလၢဘၣ်တၢ်စံၣ်ညီၣ်ဧါ နံၣ်အါလါအါသ့ၣ်တဖၣ်အိၣ်ဃိာ်ပူၤတမုာ်ဘၣ်အံၤ ဘၣ်လဲၤကဲကဲသုး ဘူးဘၣ်ကၢလံ, တနီၤတၢ်နၢ်လ့ဒီးပှၤတဂၤ, အဃိသတးဒီးန့ၣ်ဒုးဒွးဝဲဒၣ်တလီၤဆီဘၣ်, မ့ၢ်လဲၤကဲသုးဒီးအခီပညီသးသမူ တၢ်ဘူၣ်တၢ်တီၢ်မ့ၢ်ဂ့ၤဒီးထူၣ်ဖျဲးလီၤ, မ့ၢ်တၢ်ဘူၣ်တၢ်တီၢ်မ့ၢ်တဂ့ၤဘၣ်ဒီးကဲထီၣ် မ့ၢ်အီစးလၢ Ukraine ကီၢ်ပူၤန့ၣ်ဝံၤလီၤ. ပထံၣ်ဘၣ်လၢ Russia န့ၣ် အဝဲတရံးဝဲဒၣ်ပှၤလီၤဘၣ်ကုာ်ဖိသ့ၣ်တဖၣ် ကကန့ၣ်တဘျီလံ, အအံၤတဝီယၤ အဝဲတရံးကဒီးလၢပှၤလၢအဒ့ၣ်ထီၣ်ကမၣ်ယုာ်သ့ၣ်တဖၣ်အဂီၢ်ဒီး နကနၣ်လိာ်သးလၢမ့မ့ၢ်ပှၤလၢအိၣ်ဒီးဂံၢ်အိၣ်ဒီးဘါ ဒ့ၣ်ထီၣ်ကမၣ်ယုာ် ဒ့ၣ်ကမၣ်သ့ၣ်တဖၣ်ဒုးပှၤကဟဲထၢနတၢ် ဖဲလါ December ထီၣ် 1 သီအံၤလီၤန့ၣ် ကရီလဲၤဆဲးလီၤနမံၤတခီ နဝၣ်တနၢ်မ့ၢ်အိၣ်န့ၣ် လဲၤဆဲးလီၤနမံၤ လၢကကဲသုးတနံၣ်န့ၣ် အဒ့ၣ်ကမၣ်န့ၣ် လူၤကၠီတဲဝဲဒၣ်ကကန့ၣ်, ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ สำนักข่าวรอยเตอร์รายงานว่า ปูตินได้สนับสนุนการเกณฑ์ทหารด้วยเงิน ด้วยการเสนอเงินก้อนใหญ่ တဲဝဲဒၣ်လၢ Putin န့ၣ်ဒီး အဝဲလွဲန့ၢ်ကွဲန့ၢ်ဝဲဒၣ် ပှၤလၢကလဲၤကဲသုးသ့ၣ်တဖၣ်န့ၣ် ဒီးကျိၣ်စ့လၢအနီၣ်ဂံၢ်အါ တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢ สูงกว่าเงินเดือนเฉลี่ยหลายเท่าในบางกรณี တဲဝဲဒၣ်လၢပှၤတနီၤနီၤ မ့ၢ်လဲၤနုာ်လီၤလၢ Ukraine အကီၢ်ပူၤလၢတၢ်ဒုးဆူၣ်အလီၢ်န့ၣ် ပှၤသ့ၣ်တဖၣ်န့ၣ် အဒိဟ့ၣ်တၢ်အဒိတဲဝဲဒၣ်လၢ စ့လါသုးယိယိန့ၣ် မ့မ့ၢ်တလါတကလးန့ၣ် ဘၣ်တဘၣ်, ပှၤလၢလဲၤလၢတၢ်လီၤဘၣ်ယိၣ်အလီၢ်န့ၣ် ကဟ့ၣ်ဝဲတုၤလၢ 5000 လၢ 6000 ကကန့ၣ်န့ၣ်, အဝဲန့ၣ်ဒီးတဲဝဲဒၣ်လွဲန့ၢ်ကွဲန့ၢ်ဝဲဒၣ် ပှၤအပှၤထံဖိကီၢ်ဖိသ့ၣ်တဖၣ် ဒ်သိးဒီးကလဲၤကဲသုးအဂီၢ် ဒီးကျိၣ်စ့လၢအနီၣ်ဂံၢ်အါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Putin အတၢ်လွဲန့ၢ်ကွဲန့ၢ်ဝဲဒၣ်အပှၤထံဖိကီၢ်ဖိသ့ၣ်တဖၣ်, ဝံၤဘျီန့ၣ် တဲဝဲဒၣ် Putin အတၢ်ကူၣ်တရံးတခါအံၤန့ၣ်ဒီး တဲဝဲဒၣ်မၤဝဲဒၣ်မ့ၢ်ကဲထီၣ်န့ၣ်ဒုး သုးနီၣ်ဂံၢ်သ့ၣ်တဖၣ်န့ၣ်ဒီး ကအါထီၣ်ဝဲဒၣ်ဖးအါညါ, ကအါထီၣ်ဖးအါညါ, အခီပညီန့ၣ်ဒီး ကဆှၢနုာ်ဃီၤဘၣ်ဝဲဒၣ်အသုးသ့ၣ်တဖၣ်န့ၣ် လၢတၢ်သဘံၣ်သဘုၣ်အလီၢ် တဲဝဲဒၣ်ကကန့ၣ် ဝံၤဘျီန့ၣ် တလိၣ်လၢကဘၣ်ဟးထၢဆူၣ်သုးလၢအထံလီၢ်ကီၢ်ပူၤ ဒ်သိးလၢအပူၤကွံာ်လၢညါက့ဘၣ်. မၤဝဲဒၣ်ကကန့ၣ် အခီပညီတၢ်ထၢဆူၣ်သုးဒုး ပထံၣ်ဘၣ်လၢ တပျ့ၤဝဲဒၣ်အဘျီတစှၤလံဘၣ်. အတၢ်န့ၣ်လီၤဂာ်ဘၣ်ယၤလၢစးထီၣ်လၢတၢ်ဒုးကဲထီၣ်န့ၣ် တစှၤန့ၢ်သၢဘျီလံဘၣ်. Putin ထၢသုးန့ၣ် အဃိသတးဒီးန့ၣ်ဒီး တဲဝဲဒၣ် ဘၣ်ဃးဒီးဒ့ၣ်ကမၣ်တခါအံၤ အဝဲစံယိဝဲဒၣ်မ့ၢ်န့ၢ် မ့ၢ်ကဲထီၣ်ဘၣ်ဖုးန့ၣ် တဲဝဲဒၣ်လၢတဘၣ်လူၤထၢသုးလၢၤဘၣ် ကဘၣ်တတဲာ်တတီၤ ပှၤအဝဲန့ၣ်အိၣ်ထဲ ပှၤဒ့ၣ်ကမၣ် ပှၤဒ့ၣ်ထီၣ်ကမၣ်ယုာ်လၢလဲၤလီၤ ပှၤလၢကဲသုးသ့ၣ်တဖၣ်န့ၣ် အဝဲန့ၣ်ဒီးမ့ၢ်ဝဲဒၣ် Putin အတၢ်ကူၣ်တရံးတခါတဲဝဲဒၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢ ပထံၣ်ဘၣ်လၢဆၢကတီၢ်နၣ်ရံၣ်ခါခါအံၤ တဲဝဲဒၣ်လၢ Russia ကီၢ်ပူၤန့ၣ် ပှၤ Russia ဖိသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ဒ့ၣ်ထီၣ်ကမၣ်ယုာ်အါထီၣ်ဝဲဒၣ်စ့ၢ်ကီး. တၢ်တခါအံၤတၢ်လဲၤဘၣ်လၢ Putin တီၤခီမုၢ်ပှၤတဂၤ ဒ့ၣ်ထီၣ်ကမၣ်ယုာ်အါထီၣ် ယဆိကမိၣ်သး တၢ်ကစီၣ်န့ၣ်ဒုး တတဲဒုးတတဲဝဲဒၣ်ဘၣ်လၢမနုၤအဃိလဲၣ်. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်လၢ bank သ့ၣ်တဖၣ်သနာ်က့ဂုာ်ကျဲးစၢး မၤလီၤဝဲဒၣ်ကျိၣ်စ့သ့ၣ်တဖၣ်န့ၣ် အအံၣ်အဖီ ပှၤလၢလဲၤဟံးလိဆိမနုၤမတၤသ့ၣ်တဖၣ်န့ၣ်ဒီး မၤလီၤဝဲဒၣ်ဖးအါညါတဲဝဲ. ဘၣ်ဆၣ်သနာ်က့ ပှၤဒ့ၣ်ကမၣ်ထီၣ်ဒံးဒၣ်တၢ်အါန့ၢ်ဒံးအလီၢ်န့ၣ်လီၤ. မ့ၢ်ဘၣ်ထိၣ်သတြီၤဒီးဖဲအပူၤကွံာ်တနံၣ်ခံနံၣ်န့ၣ် တဲဝဲဒၣ်ကကန့ၣ်. အဃိသတးဒီးန့ၣ် ခီဖျိလၢပှၤဒ့ၣ်ထီၣ်ကမၣ်ယုာ်အါ ယဆိကမိၣ်သး Putin န့ၣ်ဒုး ကတယာ်ပာ်စၢၤဝဲဒၣ်ဃဲးဃဲးလီၤ. ခါခါအံၤ Russia ကီၢ်ပူၤန့ၣ် ပှၤဒ့ၣ်ပှၤကမၣ်အိၣ်န့ၣ် အဂၤပှဲၤကယၤပှဲၤကထိပှဲၤကလးပှဲၤကလီၢ်လဲၣ်. ပှၤသ့ၣ်တဖၣ်န့ၣ် အစှၤကတၢၢ်န့ၣ် 150 န့ၣ်ဒုး ကဘၣ်ကန့ၢ်လဲၤကဲဘၣ်သုးဒၣ်တၢ်လီၤ. ဒွးဝဲဒၣ်တၢ်ကဲးလံ ယဆိကမိၣ်သးကကန့ၣ်. တၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. ဒီးတဂၤတခါဒံးနၤ လီၤဆိကမိၣ်က့ၤနၤနီၤ ခီပညီ နမ့ၢ်ပျၢ်န့ၢ်ဝဲအဒ့ၣ်ကမၣ်လံန့ၣ် မတၤတဂၤလီၤ ကလဲၤလီၤက့ၤပှၤသ့ၣ်တဖၣ်န့ၣ် အဒ့ၣ်ကမၣ် ပဒိၣ်ကဘၣ်လီၤသု မ့ၢ်ယၤမ့မ့ၢ်ကန့ၣ် တၢ်နမၢပှၤလဲၤကဲသုး နပျၢ်ထူၣ်ဖျဲးပှၤဒ့ၣ်ကမၣ်ဒီး အခီပညီပဒိၣ်ကဘၣ်တူၢ်လိာ်က့ၤ ပှၤသ့ၣ်တဖၣ်န့ၣ် အဒ့ၣ်ကမၣ်လၢအိၣ်တ့ၢ်က့ၤန့ၣ်လီၤ. ယဆိကမိၣ်ကကန့ၣ် မ့တမ့ၢ်ကန့ၣ်ဘၣ်ဒုး နမၢပှၤလဲၤကဲသုး နကမၣ် နတလဲၤလီၤန့ၢ်ပှၤဘၣ်ဒုး အဝဲဒၣ်ကဲသုးဝံၤဟဲက့ၤဘၣ်လီၤကဒါကမၣ်ဖၢပံာ်ဒ်မၤဝဲတဘ့ၣ်ဘၣ် ယဆိကမိၣ်. အဃိသတးဒီးန့ၣ်ဒုး ယဆိကမိၣ်သးပဒိၣ်လီၤ လၢကဘၣ်လီၤန့ၢ်ဝဲဒၣ်ပှၤထံဖိကီၢ်ဖိလၢလဲၤကဲသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ RYT 9 တၢ်ကစီၣ်သန့တခါလၢကွဲးလီၤဃာ်ဝဲဒၣ်လၢ website အပူၤ တၢ်ကစီၣ်တထီလၢကဲဆိးဘၣ်န့ၣ်လီၤ. အဝဲန့ၣ်ဒီး ပာ်ဖျါ ဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.